ကဲ ကဲ, ဝဲန့ၣ်ဟါနၤလၢအဂ့ၤ တမူတကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ အမိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဒ့မုၣ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တစဲးဖိန့ၣ်လီၤ. အဝဲ တၢ်ကစီၣ်တၢတၢလၢ ယအဲၣ်ဒိးတဲအီၤတခါန့ၣ် အဝဲပယီၤခးကမၣ်လီၤကဘီယူၤလၢအပှၤကျါ ဒီးပှၤသံဝဲ 20 ဘျဲၣ် ဒီးဘၣ်ဒိဒၣ် 10 အဘျဲၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါ ဒီးဆူညါတခါန့ၣ် အဝဲ သုးက့လွံၢ်အပူၤ ပယီၤထိဒၣ်သုးကျိၤ ဂံၢ်ဘါလၢ 1000 လၢကမၤန့ၢ်က့ၤဝဲဒၣ် ကျဲမုၢ်ကျဲဘိသ့ၣ်တဖၣ်အဂီၢ်န့ၣ်လီၤ. ဝဲန့ၣ်တခါ ဒီးဆူညါတခါန့ၣ် အဝဲ AA အသုးခိၣ်ကျၢၢ် လဲၤအီၣ်အိးထီၣ်ကဒါက့ၤဝဲဒၣ် မူးစလ့ၣ် အတၢ်ဘါယွၤအလီၢ်လံန့ၣ်လီၤ. ဒီးဆူညါတခါ အဝဲ သုးက့ဃုအပူၤ ပှၤဘၣ်ကီဘၣ်ခဲ အါထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဒီးလိၣ်ဝဲဒၣ်တၢ်မၤစၢၤန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် အမဲရကၤဆှၢန့ၢ်ဝဲဒၣ် ဖုၣ်ခီၣ် ပကတဲလၢ အကျိဖးဒိၣ်အဃိသတးဒီး ကဲထီၣ်ဝဲဒၣ် တၢ်ဘၣ်ဂုာ်ဂုာ်လၢတရူးအဂီၢ်န့ၣ်လီၤ. ဒီးဆူညါတခါ အဝဲ ပကတဲ Russia အဝဲန့ၣ် အပှၤကတိၤတၢ်ပၢ စံးဘၣ်ဝဲဒၣ်လၢ ခီပညီန့ၣ် သးဒီးတၢ်ဒုးတၢ်ယၤဒီး NATO န့ၣ် စးထီၣ်လံဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးတဲအီၤသ့ၣ်တဖၣ် ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဃုာ်ဝဲန့ၣ်လီၤ. နီၣ်ဂံၢ်တၢတၢတခါန့ၣ် အဝဲ ယလဲၤဟံးန့ၢ်ဝဲဒၣ်တၢ်ကစီၣ်န့ၣ်လၢ ဒနိ အတၢ်ကစီၣ်မ့ၢ်နီၤ ဒနိ National War ဒနိဒီကလုာ်တၢ်ကလုၢ်မ့ၢ်နီၤ အ page အပူၤန့ၣ်လီၤ. အဝဲအ page အီၤဒုး ဒ်အမၤထီၣ်သီဝဲအသိးဒုးပှၤ ပကတဲလဲၣ်န့ၣ် ပှၤ follow တၢ်ဒုးစှၤဒ်လီၤမ့ၢ်နီၤ နာ်က့ဒီးအဝဲပှၤသးပှၤတဂၤ ဟဲဆှၢန့ၢ်ယၤ သူၣ်ကံသးပှၤတဂၤဟဲဆှၢန့ၢ်ယၤ တဲလၢနတဲလီၤဒီး အဝဲတၢ်သ့ၣ်တဖၣ်အံၤ နကြၢးဖး ဒီးနကြၢးဆှၢလီၤန့ၣ်လီၤ. နကြၢး share လီၤဝဲဒၣ်လၢ ကမျၢၢ်ဖိဒ်သိးကသ့ၣ်ညါဘၣ်ဒၣ်တၢ်အိၣ်သးန့ၣ်လီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤန့ၣ် တၢ်မနုၤလဲၣ်န့ၣ် အဝဲတၢ်ကစီၣ်န့ၣ် ဒနိ National Voice ကွဲးလီၤဒၣ်ဖဲမဟါတနံၤန့ၣ်လီၤ. ကွဲးလီၤဝဲဒၣ်န့ၣ်အဂ့ၢ်ကျိၤဒ်လဲၣ်န့ၣ် ပယီၤခဲအံၤန့ၣ် ဒ်သိးလၢ TNLA ပၢတၢ်ဟီၣ်ကဝီၤ ဒ်သိးလၢကၠီမဲ နီၢ်ဆိၣ် နီၢ်ဆိၣ်ဒုးမၤကဝဲန့ၣ်လံ လၢကၠီမဲတခီပၤန့ၣ် ဒ်သိး ပယီၤန့ၣ် ကမၤန့ၢ်က့ၤဝဲဒၣ်အဂီၢ်ဒီး အဝဲထိဝဲဒၣ်သုးကျိၤလၢမြေပြင်န့ၣ် အါအါဂီၢ်ဂီၢ် တုၤလၢနယဲၢ်ဂီၤတဘၣ်လၢၤဘၣ်န့ၣ်လီၤ. အဝဲတၢ်ကစီၣ်န့ၣ်ပာ်ဖျါဒၣ်ဒ်န့ၣ် ဒီးလၢထိဝဲဒၣ် ပကတဲသုးကျိၤန့ၣ် ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်ဒ်န့ၣ်အဃိသတးဒီး အပှၤနာ်က့န့ၣ် ဟးပာ်လီၤဝဲဒၣ်လၢပကတဲကၠီမဲအဝ့ၢ်ကပၤလၢ ဒူသဝီသ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. ဒီးဖဲအဝဲလဲၤပာ်လီၤဝဲဒၣ်လၢ သဝီတဖျၢၣ်အပူၤ, ဒီးအဝဲန့ၣ်န့ၣ် ခီပညီဟ့ၣ်လီၤအတၢ်ကစီၣ်ဒုးကမၣ်ဒ်လဲၣ်ဒုးပတသ့ၣ်ညါမ့ၢ်နီၤ, ဒီးဒနိအတၢ်ကစီၣ်ပာ်ဖျါဝဲဒၣ်လၢ ခီဖျိလၢအဝဲသ့ၣ်တဖၣ်န့ၣ် ဟ့ၣ်လီၤအတၢ်ကစီၣ်န့ၣ် ကမၣ်ဝဲဒၣ် ခီပညီတၢ်ဒုးကဲထီၣ်ဒၣ်ဒီပူၤဒီပၤဒီးကယဲၢ်တၢ်တဘၣ်န့ၣ်လီၤ. ဒီးအဝဲလဲၤခးလီၤဝဲဒၣ်တၢ်လၢ ပကတဲကၠီသီကၠိ ဖိကၠံကၠီ ပကတဲလၢဖၠၣ်သၢ ဖဲလဲၤခးလီၤဝဲဒၣ်လၢဖၠၣ်ဆၢကတီၢ်န့ၣ် ပထံၣ်ဘၣ်လၢ အဝဲလဲၤခးဒၣ်နၤလၢ ဝၤ 12 မ့ၢ်နီၤ, တၢ်လၢဝၤ 12 န့ၣ် အဝဲကၠိကျိချံန့ၣ်လၢအကယၤယံၤလီၤ. နာ်က့န့ၣ် ဒိးသန့ၤအသးလၢတၢ်အိၣ်သးဖီခိၣ်ဒီးကၠိဝဲဒၣ်လၢအါစှၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အလဲၤခးလီၤတၢ်ဆၢကတီၢ်ဒီးခးဒၣ်လၢဝၤ 12 ဒီးခးလီၤဝဲဒၣ်ဖဲန့ၣ်န့ၣ် တဘျီဒီး ပယီၤအပှၤဒုးနကွၢ်လၢအဒိတၢ်ဂီၤပူၤဒုး သံထီၣ်ပိာ်လၢနီၤ, သံထီၣ်ပိာ် ဒီးဖဲလၢအခးလီၤဝဲဒၣ်န့ၣ် ပှၤ TNLA ဟီန့ၣ် အဝဲပကတဲဒနိဟီန့ၣ် မၤနီၣ်မၤဃါက့ၤဝဲဒၣ် ထံၣ်ဝဲဒၣ်လၢပှၤသံအီၤန့ၣ် 20 ဘျဲၣ်, ဒီးပှၤဘၣ်ဒိဘၣ်ထံးအီၤန့ၣ် စံးဝဲဒၣ်လၢဖီၣ်န့ၢ်ဝဲဒၣ်လၢ Intelsat အပူၤမ့ၢ်နီၤ, ကြားဖြတ်စက် အပူၤန့ၣ် ပှၤကဘၣ်ဒိန့ၣ် တဂၤန့ၣ်ဒ်ပှၤ 15 ဂၤဘၣ်, ဒီးသံန့ၣ် တဂၤန့ၣ်ဒ်ပှၤဂၤ 20 ဘျဲၣ်ဘၣ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲန့ၣ်လီၤ. အဃိသတးန့ၣ်ဒီး တၢ်လၢပယီၤမီၤစိရိၤန့ၣ် အါအါဂီၢ်လီၤ. သံနာ်က့တမ့ၢ်လၢလီကီလိာ်အသးဘၣ်, သံနာ်က့န့ၣ် ကွၢ်လၢမ့ၢ်မၤန့ၢ်က့ၤတၢ်လီၢ်တၢ်ကျဲန့ၣ် အဝဲဝံၤလီၤမ့ၢ်နီၤ. အဝဲန့ၣ်ဟီဒီးအဝဲသ့ၣ်တဖၣ်အတၢ်ပာ်သူၣ်ပာ်သး ဒီးအတၢ်ဟူးတၢ်ဂဲၤ ဒီးအတၢ် မိၣ်န့ၢ်သးလီဟီဒုးမၤဝဲလီၤ. အဝဲသ့ၣ်တဖၣ်ပှၤသံနာ်က့န့ၣ် တထၢနုာ်လၢခိၣ်နူာ်ပူၤဘၣ်, ဒီးတပာ်သူၣ်ပာ်သးဝဲဘၣ်, ဒီးတမၤ တပာ်ဖျါဝဲဘၣ်, အတသူၣ်အုးသးအုးမုာ်နာ်က့န့ၣ် တပာ်ဖျါထီၣ်ဝဲဘၣ်, အဝဲန့ၣ်တခါ, ဒီးဆူညါတခါန့ၣ် အဝဲ ယအဲၣ်ဒိးတဲန့ၣ် သုးက့လွံၢ်တၢ်ဒုးလီၤ. သုးက့လွံၢ်တၢ်ဒုးန့ၣ် ဖဲမဟါတနံၤန့ၣ် အဝဲလီၤဆီဒၣ်လၢ People's Spring မ့ၢ်ဂ့ၤ လၢ Dawei Watch မ့ၢ်ဂ့ၤန့ၣ် အဝဲကွဲးဖျါထီၣ်ဝဲဒၣ် ပယီၤအသုးန့ၣ် လီၤဆီဒၣ်လၢခဲန့ၣ် မၤန့ၢ်က့ၤဝဲဒၣ် အရှါဟးဝ့ ပကတဲန့ၢ်ဝဲဒၣ်တကူၣ်တကျီ လံ ဒီးလၢအဝဲန့ၣ်န့ၣ် မၤန့ၢ်က့ၤဝဲဒၣ်ဒ်န့ၣ်အဃိသတးဒီး လၢနာ်က့န့ၣ် အမါရှံအမၠၣ်လါကျဲ လၢဟးထီၣ်လဲၤဒၣ်လၢ မီၣ်လမၠဲၣ် က့ၤလီၤဆူဒဝဲၢ် ပကတဲဘျ့း တဆီတဆီတုၤလီၤလၢကီၢ်သီကျဲမုၢ်ခိၣ်ဝဲန့ၣ် ဒ်သိးအဝဲန့ၣ်န့ၣ် ကမၤန့ၢ်က့ၤဝဲဒၣ်အဂီၢ် ဒီးထိဝဲဒၣ်သုးကျိၤန့ၣ် ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်, ဒီးတၢ်ကစီၣ်ပာ်ဖျါဝဲဒၣ်လၢ အထိဝဲဒၣ်သုးကျိၤန့ၣ် ကိးဝဲဒၣ်ပှၤလၢကထိညါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ကိးမုၢ်နံၤဒဲး ဒ်သိးလၢယ့ၣ်ဘျိမ့ၢ်ဂ့ၤ ဖဲန့ၣ်တခွံၣ်တခီၣ်န့ၣ် တၢ်ဒုးန့ၣ်ဆူၣ်ကိးတီၤဒဲးလီၤ. ဒီးပယီၤဟီန့ၣ် တချုးလၢ ရွေးကောက်ပွဲ န့ၣ် ကမၤဝဲတၢ်န့ၣ်လီၤ. မ့ၢ်မၤဒၣ် ရွေးကောက်ပွဲ န့ၣ် ပကတဲကျဲမုၢ်ကျဲဘိသ့ၣ်တဖၣ်န့ၣ် ပၢဃာ်ဝဲဒၣ်မ့ၢ်တန့ၢ်ဘၣ်ဒီး အဝဲန့ၣ်တမ့ၢ်လၢ ကမၤ ရွေးကောက်ပွဲ န့ၣ် တၢ်ဆံးကပျၢၤဘၣ်. ဘၣ်မနုၤလဲၣ်န့ၣ် PDF စ့ၢ်ကီး ဒီးမိၢ်စ့ၢ်ကီး ဒီး KNLA စ့ၢ်ကီးန့ၣ် အဝဲထီဒါဝဲဒၣ်တၢ်ဃုထၢဝဲအံၤန့ၣ် တမ့ၢ်ဝဲဒၣ်တၢ်လၢအတီတြၢ်, တမ့ၢ်ဝဲဒၣ်တၢ်လၢအဖိမံဒီး အဝဲန့ၣ် ပကတဲထံဖိကီၢ်ဖိ အတၢ် ပကတဲ interest ဘၣ်မ့ၢ်နီၤ, တၢ်န့ၢ်ဘျုးန့ၢ်ဖှိၣ်ဒီး အဝဲန့ၣ်တၢ်ဘၣ်သူၣ်ဘၣ်သး တၢ်လီၤထူန့ၢ်သူၣ်ထူန့ၢ်သးဘၣ်အဃိသတးဒီး ပှၤထီဒါဒ်န့ၣ်အဃိသတးဒီး ပယီၤနာ်က့န့ၣ် အကစၢ်ခီန့ၣ် ဆိကမိၣ်ဝဲဒၣ်တၢ် အကလုာ်ကလုာ်ဒ်န့ၣ်အဃိသတးဒီး လၢတၢ်လီၢ်လၢအရ့ဒိၣ်ရ့ဒိၣ်အဆဲးအဆၣ်ကၢ်သ့ၣ်တဖၣ်ဃီဒီး အဝဲန့ၣ်န့ၣ် ကဘၣ်မၤန့ၢ်က့ၤဝဲလီၤန့ၣ် အဝဲတၢ်ပညိၣ်အိၣ်လီၤတံၢ်လီၤဆဲးအဃိသတးဒီး လၢမၠၣ်ဝံၤဒံၣ်ကီၢ်ကရံၣ်တပၤစ့ၢ်ကီးန့ၣ် အဝဲ အတၢ်မၤကဝဲန့ၣ်တက့တခီ, တက့တခီဝံၤဒီး အဝဲန့ၣ်န့ၣ် ပယီၤအသုးခီဒီး လၢနာ်က့ ပကတဲလၢအမါရှံအမၠၣ်လါကျဲန့ၣ် ကမၤန့ၢ်က့ၤဝဲအဂီၢ်ဒီး အဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် လီၤဆီဒၣ်တၢ်လၢပှၤသူၣ်ဘီၣ်သးစၢ်လၢဟးလၢခုပူၤဝ့ၢ်ပူၤသ့ၣ်တဖၣ်န့ၣ် နမ့ၢ်ကွၢ်က့ၤတၢ်လီၢ်တတီၤတတီၤ ဒ်သိးဝ့ၢ်တကိးမ့ၢ်ဂ့ၤ, ဒီးဒ်သိးလၢကၠဲးထိၣ်မ့ၢ်ဂ့ၤ ဝ့ၢ်ဒိၣ်ဝ့ၢ်ထီသ့ၣ်တဖၣ်န့ၣ် ဟးဖီၣ်ဝဲဒၣ်ပှၤသူၣ်ဘီၣ်သးစၢ် ဒ်သိးလၢအဝဲန့ၣ် ပှၤပၢတၢ်ဆှၢတၢ် ဖီၣ်ဝဲဒၣ်ပှၤသူၣ်ဘီၣ်သးစၢ် ဒ်သိးလၢအဝဲန့ၣ်န့ၣ် ကကဲထီၣ်ဝဲဒၣ် တၢ် ခီပညီန့ၣ် ကကဲထီၣ်ဝဲဒၣ် ပအဲၣ်ဒိးတဲလဲၣ်န့ၣ် ကကဲထီၣ်ဝဲဒၣ် အဂံၢ်အဘါကဆူၣ်ထီၣ်အဂီၢ် ဒီးသုးမုၢ်သံၣ်ဘိလၢအထီၣ်သ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်လၢအဝဲ အ recruit ဆိဝဲဒၣ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးပှၤအါဂၤက့ၤတဲဖျါထီၣ်ဝဲဒၣ်လၢ ပှၤလၢစံာ်ပျိလၢသုးသ့ၣ်တဖၣ်န့ၣ် စံးဝဲဒၣ်လၢပှၤလၢတၢ်ဖီၣ်ဆိသ့ၣ်တဖၣ်န့ၣ် အါတက့ၢ်လၢတၢ်ပညိၣ်ဝဲဒၣ်လၢမုၢ်တနံၤန့ၣ် ပှၤမ့ၢ်ဟ့ၣ်လီၤပှၤကျိန့ၣ် ပက ထီဒါက့ၤအီၤလီၤ. ဘၣ်ဆၣ်သနာ်က့တုၤလၢအက့အကၠီ လီၤလၢကဲထီၣ်ဝဲဒၣ်ပယီၤသုးလံဘျီန့ၣ် အတၢ်သွံၣ်အီၤတဘီတယၤ ပကတဲ indoctrinated ခီပညီန့ၣ် doctrine ပှၤဟ့ၣ်အီၤတဘီတယၤသ့ၣ်တဖၣ်န့ၣ် တုၤလီၤတီၤလီၤအသရၣ် သုးမုၢ်ဒိၣ်အသရၣ်သ့ၣ်တဖၣ်န့ၣ် တုၤလီၤတီၤလီၤဒီးတုၤဒၣ်လဲာ်လၢ အပတီၢ်လၢတထီဒါက့ၤဝဲဘၣ်န့ၣ်အိၣ် အဃိသတးန့ၣ်ဒီး ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကြၢးပလီၢ်သးန့ၣ်လီၤန့ၣ် အဝဲ တၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်သုးက့ဃုန့ၣ် ဘၣ်မနုၤဃိလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် စံးထီၣ်ဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်လၢ KIC အပူၤန့ၣ်လီၤ. လီၤဆီဒၣ်တၢ်လၢလ့က့ၢ်ကိၣ်ဟီၣ်ကဝီၤပူၤ ဘလူ ကံဘလူလ့ဟီၣ်ကဝီၤပူၤန့ၣ် ခီဖျိလၢ ပယီၤသုးမုၢ်သ့ၣ်တဖၣ်န့ၣ် နုာ်လီၤက့ၤလၢမၠၣ်ဝံၤဒံၣ်ဒီးထိထီၣ်ဝဲဒၣ်ဆူလဲၤခးတီၣ် ဒီးအဝဲန့ၣ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးဘၣ်ဆိကမိၣ်ဆိကမးတၢ် ဒီးအဝဲန့ၣ်ဘၣ်ဃ့ၢ်ကမှံဝဲဒၣ်လၢ သူမှဲကျိအကၢၢ်ခိၣ်န့ၣ်လီၤ. ဒီးဃ့ၢ်ကမှံဒၣ်လၢသူမှဲကျိအကၢၢ်ခိၣ်ဒ်အံၤဒီး ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ ကဲထီၣ်ဝဲဒၣ်တၢ် သူၣ်ဘၣ်ဒိသးဘၣ်ဒိ ကဲထီၣ်ဝဲဒၣ်တၢ် ပျံၤတၢ်ဖုးတခါအဃိသတးဒီး ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ်န့ၣ်လီၤ. ဒီးတုၤလၢအဃ့ၢ်ထီၣ်လံန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢအဒိအယိာ်န့ၣ် အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကီတၢ်ခဲလၢအကွၢ်ဆၢၣ်မဲာ်လၢအဒိအယိာ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်တၢ်အီၣ်တၢ်အီ ဒီးကဘၣ်ဖံးအီၣ်မၤအီၣ်တၢ်ဒ်သိးပှၤသုးက့ဃုအီၤဒီး အါတက့ၢ်လၢ ဖံးအီၣ်မၤအီၣ်ဝဲဒၣ်ဒ်သိးပကတဲလၢ ပကတဲကျိးကၢသ့ၣ်တဖၣ်မ့ၢ်နီၤ ဆၣ် ပယီၤကိးလၢဆၣ် သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် ကိးဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်န့ၣ် အဝဲန့ၣ်န့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဒီး ခဲအံၤန့ၣ် ဘၣ်ဃ့ၢ်လၢခံပှၤပူၤဒီး အဝဲန့ၣ်လိၣ်ဘၣ်အါထီၣ်စ့ၢ်ကီးဝဲဒၣ်တၢ်မၤစၢၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤလၢခဲအံၤန့ၣ် ကဘီယူၤန့ၣ် လဲၤဝဲဒၣ်ကိးမုၢ်နံၤဒဲးလီၤ. တနံၤနံၤသၢဘ့ၣ်လွံၢ်ဘ့ၣ်သၢဘ့ၣ်လွံၢ်ဘ့ၣ် မ့ၢ်ခးတၢ်ဖဲလဲၣ်ဖဲလဲၣ်ဃီဒီး မတၤတဂၤမးန့ၣ် တသ့ၣ်ညါလီၤတံၢ်အီၤဘၣ်န့ၣ်လီၤ. ဒီးဆူညါတခါ ဖဲမဟါတနံၤန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ အဝဲန့ၣ်န့ၣ် ပကတဲလဲၣ် Salween Press အပူၤန့ၣ်လီၤ. ခဲအံၤန့ၣ် ပယီၤ ဒီးပာ်ဖှိၣ်ထီၣ်လိာ်အသး ဒီးအဝဲန့ၣ် သုးခိၣ်ဘိၣ်ဘံၣ် အဖှဲးမ့ၢ်နီၤ. ဘူၣ်ဘံၣ်ဟီဒုး မ့မ့ၢ်လၢထီၣ်လၢသုးက့ဃုတပၤဟီဒုး အဝဲဒုးပကတဲလၢ အတၢ်မၤနၢၤအိၣ်လံ ဒီးလဲၤဖျိလၢမၠးဝတံၣ်လံ အပှၤသ့ၣ်တဖၣ်န့ၣ် လၢညါပှၤတဲလီၤတၢ်တဂၤန့ၣ် လဲၤတုၤစ့ၢ်ကီးလၢမၠးဝတံၣ်လံန့ၣ် တၢ်ကစီၣ်ပာ်ဖျါဝဲဒၣ်လီၤ. ဒီးခဲအံၤန့ၣ် အဝဲပာ်ဖှိၣ်ထီၣ်လိာ်အသးလၢ ကမၤမီၢ် ဒီးလၢသုးက့တၢဟီၣ်ကဝီၤ ဒ်သိးအဝဲကမၤန့ၢ်က့ၤဝဲဒၣ်အမဲာ်ပြံအဂီၢ်မ့ၢ်ဂ့ၤ, ဒီးကထိဝဲဒၣ်သုးကျိၤဆူ အဝဲန့ၣ်သုးက့ယဲၢ်အဂီၢ်မ့ၢ်ဂ့ၤန့ၣ် အဝဲဘံၣ် ပကတဲ DKBA သ့ၣ်တဖၣ်အသုးပာ်ဖှိၣ်ထီၣ်အသးန့ၣ်လီၤ. ဒီးဖဲမဟါတနံၤန့ၣ် ခီဖျိလၢအပာ်ဖှိၣ်ထီၣ်အသးဒ်အံၤအဃိသတးဒီး ပထံၣ်ဘၣ်လၢသုးက့တၢအပှၤဘၣ်မူဘၣ်ဒါသ့ၣ်တဖၣ် လဲၤခးအီၤဒီး အဝဲန့ၣ်န့ၣ် ပကတဲလဲၣ်န့ၣ် drone ဒီးအဝဲသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးဒုးကအိၣ်လီၤ. အဃိသတးန့ၣ်ဒီး အဝဲကတီၤထီၣ်အသး ကထိသုးကျိၤ 28 လဲၣ် ကဟးထီၣ် 28 လဲၣ်ဒီး တၢ်ကစီၣ်တပာ်ဖျါဒံးဝဲဘၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၣ်လီၤ. ဒီးတၢ်ကစီၣ်လၢယတဲအီၤတခါအံၤန့ၣ် အဝဲလၢပယီၤအကျိာ်န့ၣ်အိၣ်ဘၣ်စၢၤလံ ဒီးအဝဲမ့ၢ်ဒၣ်လၢယက့ၤတဲအီၤလၢပှၤကညီအကျိာ်န့ၣ်လီၤ. ဒီးပကွၢ်ကဒါက့ၤလၢကီၢ်ကရံၣ်တပၤန့ၣ် ကီၢ်ကရံၣ်မုၢ်ထီၣ် ကီၢ်ကရံၣ်မုၢ်နုာ် ပကတဲလၢသုးက့နွံဟီၣ်ကဝီၤမ့ၢ်ဂ့ၤ သုးက့ဃုဟီၣ်ကဝီၤမ့ၢ်ဂ့ၤန့ၣ် ပယီၤန့ၣ်ထိဝဲဒၣ်သုးကျိၤန့ၣ် တပၤန့ၣ်ခံဘိသၢဘိ ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးမုၢ်နံၤဒဲး ဒီးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ် သိၣ်ဒူသိၣ်မှံသ့ၣ်တဖၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ပကတဲလဲၣ်န့ၣ် ဒီးထံဒုးဝဲလိာ်သးဒုး အကၠီၣ်ကအိၣ်လၢအသၢ ပတတဲလၢညီဘၣ် န့ၣ်ခါဒုးတယၢၢ်ဘၣ်လီၤ တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ကိးနံၤဒဲးကိးနံၤဒဲးဃၣ်ဃၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်န့ၣ်လိာ်ပသးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် အဝဲ တၢ်ကစီၣ်န့ၣ် ယလဲၤဟံးန့ၢ်လၢ Western News အပူၤဒီး တုၤလၢဟးထီၣ်ဝဲဒၣ်န့ၣ် နီၢ်နီၢ်မုၢ်ကိၣ်ဖဲမုၢ်ကိၣ်န့ၣ် ဟးထီၣ်ဝဲဒၣ်ဖဲ 13 မံးနံးလီၤ. 13 မံးနံးန့ၣ် ယထံၣ်လၢ page အပူၤန့ၣ် ဟးထီၣ်တလံလံ. တၢ်ဂ့ၢ်တၢ်ကျိၤန့ၣ် အဝဲန့ၣ်န့ၣ် ဘၣ်ထွဲဘၣ်ဃးလၢမီၢ်တီဟီၣ်ကဝီၤန့ၣ် ဖဲလၢအူသ့စ့ၣ်အစိုးရအဆၢကတီၢ်မ့ၢ်ဂ့ၤ, ဒီးပကတဲလၢ ဒီးစိအစိုးရအဆၢကတီၢ်မ့ၢ်ဂ့ၤန့ၣ် လီၤဆီဒၣ်လၢ Muslim Rohingya သ့ၣ်တဖၣ်န့ၣ် ပှၤဖံးန့ၢ်ဆူၣ်ဆဲးအီၤ, ပှၤမၤနၢၤအီၣ်ဃီၣ်အီၤဒီးအဝဲန့ၣ်တုၤဒၣ်လဲာ်လၢအဘလံၣ် ဒ်သိးအတၢ်ဘါယွၤသရိာ်ဖးဒိၣ်ဖးထီသ့ၣ်တဖၣ်န့ၣ် အဝဲပှၤတအိးထီၣ်က့ၤအီၤဘၣ်န့ၣ်လီၤ. ဒီးပှၤပတုာ်ကွံာ်ဝဲဒၣ်တၢ်ဝဲန့ၣ်န့ၣ် အိၣ်ဝဲဒၣ်လၢ 13 နံၣ်အကတီၢ်ပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်ဒီး တၢ်ခါအံၤန့ၣ် ကဲထီၣ်အသးနံၣ်ပှဲၤသီလံလဲၣ်န့ၣ် မတၤတဂၤမးတသ့ၣ်ညါဘၣ်. ဘၣ်ဆၣ်ဒီးအဝဲန့ၣ်န့ၣ် သုးခိၣ်ထိမၠါန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ အဝဲခီပညီပှၤအိၣ်လၢဟီၣ်ကဝီၤဒၣ်လဲာ်န့ၣ် အဝဲစံးဒၣ်လၢမ့မ့ၢ် Muslim ဒီး မၤသကိးသၢ တဂၤလၢကစၢ်တၢ်စူၢ်တၢ်နာ် တဂၤလၢကစၢ်တၢ်ဘူၣ်တၢ်ဘါ ဒီးမီၢ်တီအဘလံၣ်ဖးဒိၣ်န့ၣ် အဝဲသုးခိၣ်ထိမၠါန့ၣ် လဲၤထံၣ်လိာ်ဝဲဒၣ်ဒီးပကတဲလၢ Muslim Rohingya သ့ၣ်တဖၣ် အခိၣ်အနၢ် ဒီးလဲၤအိးထီၣ်ကဒါက့ၤဝဲဒၣ် တၢ်ဘါယွၤသရိာ် ခီပညီန့ၣ် ပလံၣ်အတၢ်ဘါယွၤသရိာ်မ့ၢ်နီၤ. ဒီးပထံၣ်လၢအဝဲန့ၣ်န့ၣ် အဝဲပှၤကွဲးလံာ်စ့ၢ်ကီးန့ၣ် ပကွၢ်က့ၤလၢ Western News အပူၤလီၤ. အဝဲန့ၣ်န့ၣ် Rohingya ခိၣ်နၢ်စ့ၢ်ကီးဝဲဒၣ်န့ၣ်န့ၣ် တဲစ့ၢ်ကီးဝဲဒၣ်လၢခီပညီန့ၣ် လၢ Muslim လၢအဘၣ်ဒိပၢဒိဆှၢအသးလၢအဝဲန့ၣ် ULA ပကတဲလၢ United League of Arakan မ့ၢ်နီၤ. အဝဲန့ၣ်န့ၣ် ကဒုးအိၣ်ထီၣ်ဝဲဒၣ် လူမျိုးရေးအထီးကယိ ခီပညီကလုာ်အတၢ်ဘၣ်ဂံာ်ဂူာ် ကလုာ်အတၢ်မၤသံမၤဝီ ကလုာ်အတၢ်အ့ၣ်လိာ်ဆိးက့န့ၣ် လ့ၤတက့ၢ်လ့ၤတက့ၢ်အိၣ်ထီၣ်ဝဲတသ့ဘၣ်န့ၣ် အဝဲစံးဘၣ်ဝဲဒၣ် တၢ်ကစီၣ်ပူၤလၢမဟါတနံၤန့ၣ်လီၤ. ဒီးအဝဲန့ၣ်ထံၣ်ဝဲဒၣ်လၢ ခီပညီသုးခိၣ်ထိမၠါန့ၣ်န့ၣ် အဝဲလဲၤနုာ်လီၤဝဲဒၣ်လၢ ဘလံၣ်အိၣ်တၢ်လီၢ် ဒီးအဝဲန့ၣ်န့ၣ် ခီဖျိလၢ လဲၤနုာ်လီၤဝဲဒၣ် ဒီးအဝဲန့ၣ်ထံၣ်လိာ်အသးဒီး Rohingya အခိၣ်အနၢ် ဒီးပလံၣ်အခိၣ်အနၢ်သ့ၣ်တဖၣ် စံးဝဲဒၣ်လၢသုအိးထီၣ်သုတၢ်ဘူၣ်တၢ်ဘါန့ၣ်သ့ တဆီတဆီန့ၣ်လီၤန့ၣ် အဝဲကျဲးစၢးဝဲဒၣ်ဒ်န့ၣ် အဃိသတးဒီးမ့ၢ်တၢ်လၢအဂ့ၤလီၤ. ဒီးလၢပဟီၣ်ကဝီၤမ့ၢ်ဂ့ၤ သ့ၣ်တဖၣ်န့ၣ်အဂ့ၢ်န့ၣ် တၢ်ဘူၣ်တၢ်ဘါဒီးကလုာ်ဒူၣ်ဖိလၢအဆံးသ့ၣ်တဖၣ်မ့ၢ်ဂ့ၤ ပကလုာ်ဒူၣ်ဖိသ့ၣ်တဖၣ်န့ၣ်အဂ့ၢ်န့ၣ် အဝဲကြၢးန့ၢ်ဘၣ်တၢ်ခွဲးတၢ်ယာ်ဒ်အလီၢ်အိၣ်ဝဲအသိး ဒီးကြၢးန့ၢ်ဘၣ်တၢ် တုၤသိးထဲသိး ပကတဲလၢ equalization တုၤသိးထဲသိးလီၤန့ၣ် အဝဲမ့ၢ်တၢ်တခါလၢအရ့ဒိၣ်ဒိၣ်မးန့ၣ်လီၤ. ဒီးလၢအရ့ဒိၣ်ဒ်အံၤအဃိသတးဒီး ပထံၣ်ဘၣ်လၢ ရၢၢ်ခၢၣ်န့ၣ် လၢတၢ်ပာ်ဒ့ၣ်ပာ်ကမၣ်အီၤလၢဘၣ်ဃးလၢပှၤကထုးထီၣ်ဒၣ် ဖမ်းဝရမ်း လၢ ICC ဂ့ၤ ICJ ဂ့ၤ ကကဲထီၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ကဃ့ၢ်လီၤဘှီလီၤဝဲဒၣ်လၢ တၢ်ဂ့ၢ်ကီသ့ၣ်တဖၣ် သုတအိၣ်ထီၣ်ဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ် ကျဲးစၢးဝဲဒၣ် သပှၢ်ပှၢ်လီၤန့ၣ် အဝဲန့ၣ်ပတဲသ့ ပတဲဘၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲတၢ်လၢ ပမ့ၢ်ကွၢ်က့ၤတၢ်ခဲလၢာ်န့ၣ် ပှၤလၢအပြဲလိာ်အသးန့ၣ် ယထံၣ်ဘၣ်ဒၣ် ယိၤအသုးခိၣ်ဖးဒိၣ်တဂၤ တဲဝဲဒၣ်တၢ်လၢနကဆ့ၣ်နီၤဘၣ်လၢ UN လီၢ်ဆ့ၣ်နီၤမ့ၢ်ဂ့ၤ, ဒီးနကမၤသကိးတၢ်ဒီးပှၤကညီမ့ၢ်ဂ့ၤန့ၣ် ပှၤအိၣ်ဒၣ်ခံဖုလီၤ. ပ ကတဲအိၣ်ဒၣ် left ထံဒီး right ထံလီၤ. ပမ့ၢ်တဲဒ်အိၣ်ဝဲဒၣ်ခဲအံၤန့ၣ်န့ၣ် democracy ဒီးအဝဲန့ၣ် communism လီၤမ့ၢ်နီၤ. အဃိသတးဒီး ခဲအံၤန့ၣ် ခီဖျိလၢအဝဲတရူး အတၢ်ဒိၣ်စိဒိၣ်ကမီၤလၢ Indo-Pacific အကိးညါပူၤန့ၣ် ပထံၣ်ဘၣ်လၢကၠိစူၣ် ဒ်သိးအဝဲန့ၣ် ကီၢ်ဖိသ့ၣ်တဖၣ်န့ၣ် အဝဲစံးညါလီၤဝဲဒၣ်လၢ ခီပညီတၢ်ဝဲအံၤန့ၣ် ပဲာ်သးလီၤ, တပဲာ်ဝဲဒၣ်ဒ်သိးအဝဲန့ၣ် Philippines ဘၣ်, တပဲာ်ဝဲဒၣ်ဒ်သိး ခီပညီန့ၣ် ဒ်သိးဖုၣ်ခီၣ်ဘၣ်န့ၣ် အဝဲတဲဝဲဒၣ်. ဒီးလၢတၢ်ဂ့ၢ်န့ၣ် အဃိသတးဒီး မုၢ်တၢ်တခါလၢအလီၤဘၣ်ယိၣ်လၢထံဖိကီၢ်ဖိသ့ၣ်တဖၣ်န့ၣ်အဂီၢ်ဒီး အမဲရကၤန့ၣ် ကွၢ်တၢ်ဝးဝးဒီးလၢဂဲၤလိာ်ကွဲဒၣ်လၢဒ်သိးဒုးအိၣ်ထီၣ်ဒၣ်ခွးအတၢ်ကရၢကရိမ့ၢ်ဂ့ၤ သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လီၤ. ဒ်သိး AUKUS သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ပာ်ဃုာ်ဝဲဒၣ် UKUS ပှၤကိးတနီၤနီၤ AUKUS ဒၣ်လၢ UKUS န့ၣ်အိၣ်ခဲအံၤစ့ၢ်ကီးန့ၣ်လီၤ. နကိးအသ့ခံခါလၢာ်လီၤ. ဘၣ်ဆၣ်ဒီးအဝဲန့ၣ်လီၤဆီဒၣ်တၢ်လၢအမဲရကၤန့ၣ် ခဲအံၤန့ၣ် အဝဲဆှၢလီၤဝဲဒၣ်တၢ်စုကဝဲၤ ကိးဝဲဒၣ်လၢ ထၣ်ဖိဒိယံၤ မ့ၢ်နီၤ. ထၣ်ဖိဒိယံၤန့ၣ် တုၤလီၤဝဲဒၣ်လၢအဝဲန့ၣ်န့ၣ် ဖုၣ်ခီၣ်ကီၢ်လံ, တုၤလီၤဝဲဒၣ်လၢဖုၣ်ခီၣ်ကီၢ်ဒီးဖုၣ်ခီၣ်န့ၣ် ဆီလီၤဝဲဒၣ် မိၢ်မိၢ်နီၢ်နီၢ် ကၠါမိၢ်နါမိၢ်အိၣ်ခဲလံ. ဒီးလၢဆီလီၤဝဲဒၣ်ဒ်န့ၣ်အဃိသတးဒီး ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢတရူးအဂီၢ်, အဃိသတးဒီးတရူးန့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ် ဖုၣ်ခီၣ်ဒီးအမဲရကၤလၢသုတၢ်မၤန့ၣ် သုတဘၣ်မၤအီၤဒ်အံၤဘၣ်, သုတၢ်လဲၤန့ၣ် သုတဘၣ်လဲၤဒ်အံၤဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်တၢ်လၢ နီၢ်နီၢ်န့ၣ် လၢအပူၤကွံာ်မဟါကိၣ်န့ၣ် ရၢရှါန့ၣ်အကစၢ်တဲ အကစၢ်တဲမး ခီပညီသးဒုးတၢ်ခဲန့ၣ် သးတဒုးထဲရၢရှါဘၣ်, သးဒုးဝဲဒၣ် US ဒီးသးဒုးဝဲဒၣ် NATO အဖွဲ့ဝင်လီၤန့ၣ် အဝဲတဲဆိပာ်ကၠီဝဲဒၣ်လၢညါလံ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် အဝဲတၢ်ကစီၣ်န့ၣ် Reuters တၢ်ကစီၣ်ပာ်ဖျါမ့ၢ်နီၤ, Reuters တၢ်ကစီၣ်ပာ်ဖျါဝဲဒၣ်, ဒီးဒ်န့ၣ်အသိးန့ၣ် People's Spring ဒုးက့ၤကျိၣ်ထံက့ၤဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် လၢကယဲၢ်မါလ့နါဒီး ပကတဲလၢ ကယဲၢ်မါလ့အနူၢ်ပူၤစီၤပူၤ လၢ Moscow အစိုးရမ့ၢ်နီၤ, တဲဖျါထီၣ်ဝဲဒၣ်လၢခဲအံၤန့ၣ် သးတၢ်ဒုးတၢ်ယၤန့ၣ် အိၣ်လံဝဲဒၣ်ဒီး NATO လံန့ၣ် အဝဲတဲဝဲဒၣ်န့ၣ် ထီၣ်ပျါဝဲဒၣ်န့ၣ်တဘျုးထံၣ်. နီၣ်ဂံၢ်တၢတထံၣ်န့ၣ် ခီဖျိလၢအဝဲဆီၣ်စးထီၣ်လၢ Ukraine အတၢ်ဒုးတၢ်ယၤကဲထီၣ်န့ၣ် ပှၤဒိးန့ၢ်မၤစၢၤအီၤတလီၢ်လီၢ်တလီၢ်လီၢ်အဃိသတးဒီးမ့ၢ်ဒၣ်သးဒုးဒီးအီၤလီၤ. တၢတခါ, ဒီးခံခါတခါန့ၣ် ဖဲအပူၤကွံာ်ဒ်သိးလၢ Romania မ့ၢ်ဂ့ၤ, အဝဲန့ၣ် Poland မ့ၢ်ဂ့ၤ, ဒီးပထံၣ်ဘၣ်လၢ Russia အ drone သ့ၣ်တဖၣ်န့ၣ် လဲၤတလၢဘၣ်ဝဲဒၣ်လၢ ပှၤထံပှၤကီၢ်ဒ်န့ၣ်အဃိသတးဒီး ပှၤခးလီၤတံၢ်ကွံာ်အတၢ်ဒီး Russia န့ၣ် စံးဝဲဒၣ်လၢခီပညီန့ၣ်မ့ၢ်ဒၣ်သးဒုၣ်သးဒါ, ဒီးအဝဲန့ၣ်န့ၣ်ကဘၣ် ပိာ်ဖးထီၣ်ဝဲဒၣ်လီၤန့ၣ် အဝဲတဲဖျါစ့ၢ်ကီးဒၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်လီၤ NATO အဖွဲ့ဝင်ခီဒုး မၤတမၤဒုး တတဲဒ်တၢ်နီတမံၤဘၣ်. ဘၣ်ဆၣ်သနာ်က့ဟီဒုးမ့မ့ၢ်လၢ Germany မ့ၢ်ဂ့ၤ ထံကီၢ်လၢယတဲမဟါန့ၣ် 26 ဘ့ၣ်ဟီဒုး အဝဲဆှၢဝဲဒၣ်တၢ်စုကဝဲၤ ဆှၢဝဲဒၣ်သုးမုၢ်သံၣ်ဘိဆူ Russia တနီၤ, ဒီးပကွၢ်က့ၤလၢ Germany မဟါန့ၣ် ဆှၢဝဲဒၣ်အပှၤန့ၣ် 2000 ဘျဲၣ် ဆူ Romania လံန့ၣ်လီၤန့ၣ် အဝဲတၢ်လၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဝဲပယီၤကျိာ်ဟီဒုးအိၣ်ဘၣ်စၢၤ လၢလၢပှဲၤပှဲၤလီၤဒီး ကီၤလၤဝါကျိာ်န့ၣ်အိၣ်ဘၣ်စၢၤ လၢလၢပှဲၤပှဲၤလီၤ. ပှၤလၢဖးမုၢ်ဆၢဒုး ဒ်ယယၢၤထီၣ်အသိးန့ၣ် အဝဲလဲၤဖးဖဲန့ၣ်ဘၣ်လီၤမး. ခီပညီန့ၣ် အဆဲးအလဲးသ့ၣ်တဖၣ်န့ၣ် အိၣ်ခဲလၢာ်လီၤမးနီၤ, အိၣ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး ပုၢ်ဖိဝဲၢ်ဖိလၢဟ့ၣ်ဂံၢ်ဘါပှၤဆၢအီၤဒုး ခီပညီန့ၣ် မ့ၢ်ထံၣ်နၤဟ့ၣ်ဒီး အဝဲကနၣ်စၢၤပှၤ အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါန့ၢ်ပုၢ်ဝဲၢ်စ့ၢ်ကီးန့ၣ်လီၤ. ဒီးဆူညါတခါ ပကွၢ်က့ၤလၢ ဗန်းမော်အတၢ်ဒုးတၢ်ယၤတၢ်အိၣ်သးန့ၣ် ခဲအံၤန့ၣ် တၢ်ဒုးန့ၣ်ဆိးမးဆိးလီၤ. နာ်က့န့ၣ် ပယီၤန့ၣ်တဲဒၣ်လၢသးမၤက့ၤန့ၢ်က့ၤ ဗန်းမော်ဝ့ၢ်ဒီဝ့ၢ်လံ. ဘၣ်ဆၣ်သနာ်က့န့ၣ် သုးခိၣ်နီၢ်ဘီန့ၣ် မၤဝဲတန့ၢ်ဘၣ်. နာ်က့န့ၣ် အလီၤသးဘၣ်ဒိတခါလၢဖဲမဟါန့ၣ် လၢအဝဲန့ၣ်န့ၣ် ပကတဲလၢမြစ်ကြီးနားအင်းတော်အကျဲန့ၣ် ပကတဲ KIA အပှၤအရာရှိခံဂၤန့ၣ် အဝဲပယီၤဖီၣ်န့ၢ်အီၤဒီးပယီၤခးသံကွံာ်ဖဲန့ၣ်လီၤ. အဝဲန့ၣ်တၢ်ကစီၣ်စ့ၢ်ကီးန့ၣ် ပာ်ဖျါဒၣ် KNU အတၢ်ကစီၣ်န့ၣ် ပာ်ဖျါစ့ၢ်ကီးဒၣ်လီၤ. ဒီးပှၤခံဂၤန့ၣ်အမ့ၢ်ကလဲၤဖဲလဲၣ်ကမၤတၢ်မနုၤလီၤဒုးတသ့ၣ်ညါမးနီၤ. နဟဲမ့ၢ်တသ့ၣ်ညါလၢပယီၤအိၣ်ဘၣ်ဃီဒုးကယၣ်တဘၣ်မးနီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲပကွၢ်က့ၤလၢအင်းတော်ကျဲခဲန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီး ဆူၣ်ဝဲဒၣ်အါအါဂီၢ်ဂီၢ် ဒီး အဝဲဆူၣ်ဝဲဒၣ်အါအါဂီၢ်ဂီၢ်အဃိသတးန့ၣ်ဒီး အဝဲ PDF သ့ၣ်တဖၣ်ဒုး တတဲအနီတမံၤဘၣ် တၢ်ခံသၢန့ၣ် အဝဲပ့ၢ်လိာ်လီၤကျဲကပူၤသ့ၣ်တဖၣ် ဒ်သိးလၢ ထံဖိကီၢ်ဖိဒီးကပူၤဖျဲးဒီးတၢ်မၤသံမၤဝီ ဒီးထံဖိကီၢ်ဖိဒီးကပူၤဖျဲးဒီးတၢ်ဘၣ်ယိၣ်ဘၣ်ဘီအဂီၢ်န့ၣ် အဝဲပ့ၢ်လိာ်လီၤကျဲတဘျီဃီလီၤ. ဒီးလၢပ့ၢ်ကျဲဒ်န့ၣ်အဃိသတးဒီး ပယီၤအသုး ပကတဲလဲၣ်န့ၣ် ပ့ၢ်ကျဲဒ်န့ၣ်အဃိသတးဒီး ပယီၤအသုးန့ၣ် ထုးထီၣ်ပာ်ဖျါဝဲ ဒီးလၢ PDF အပှၤဘၣ်မူဘၣ်ဒါန့ၣ် ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ ဘၣ်ထွဲဘၣ်ဃးလၢ မၤတလ့တဲ စကဲတဲ, စကဲတဲန့ၣ် ပကွၢ်က့ၤလၢလါယူၤ လါအီကူး 31 သီ ဒီးတုၤဝဲဒၣ်လၢခဲအံၤန့ၣ် အဝဲ PDF သ့ၣ်တဖၣ်ထုးထီၣ်ပာ်ဖျါဒၣ်လၢပယီၤန့ၣ် ထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်ဒီး အဝဲန့ၣ်န့ၣ် ပှၤခးအီၤန့ၣ် သံဝဲဒၣ် 30 ဘျဲၣ်, ဒီးဘၣ်ဒိဝဲဒၣ် အါအါဂီၢ်ဂီၢ်လီၤ. ဒီးဒ်န့ၣ်အသိးဒီးတၢ်စုကဝဲၤတနီၤန့ၣ် PDF မၤန့ၢ်က့ၤ, ဒီး PDF တၢ်စုကဝဲၤတနီၤန့ၣ် ပကတဲလၢ စစ်ကောင်စီ မၤန့ၢ်က့ၤန့ၣ်လီၤ. ဒီးပမ့ၢ်ကွၢ်က့ၤလၢ Telegram ပူၤဃီန့ၣ် ဒ်သိးလၢဗန်းမော်တၢ်ဒုးနာ်က့န့ၣ် အဝဲပယီၤန့ၣ်ကမၤန့ၢ်ကျိလၢအအိၣ်လၢအခိၣ် 20 ဘျဲၣ် 30 လံန့ၣ်ညါ, ဆိကမိၣ်သးဒီးတၢ်သံတၢ်ပှၢ်ဒီးကအိၣ်လီၤ. ဒီးနက့နမ့ၢ်ကွၢ်က့ၤဒ်သိးလၢ အဟဲထီၣ်က့ၤမၠးဝံၤဒံး မဟါကိၣ်ဃီဒီး အမၤသံ ပှၤကညီကသံလၢကမၤန့ၢ်ဝဲအကၠိၣ်န့ၣ်တအိၣ်နီတဂၤဘၣ်. ဘၣ်ဆၣ်သနာ်က့ မၤန့ၢ်ကျိ ဃးဃိာ်ဃးသံခဲန့ၣ် အခိၣ် 10 ဘျဲၣ်က့ၤ မ့ၢ်လၢ အကၠိၣ်ဝဲတချုးဘၣ်ဟီဧါ, မ့ၢ်လၢအတၢ်သးပှၢ်လီၤဘျီတကၠိၣ်လၢၤဝဲဘၣ်ဟီဧါဒီး အဝဲမ့ၢ်ဝဲဒၣ်တၢ်တခါလၢ ပကယၢၤတဘၣ်အီၤမး တၢ်လၢသုးဂီၤန့ၣ် နကယၢ်တဘၣ်အီၤမးနီၤ. ပယီၤသ့ၣ်တဖၣ်ဟီဒီးမၤဝဲဒၣ်ဒ်န့ၣ် အဝဲန့ၣ်တခါ, ဒီးဆူညါတခါန့ၣ် ခဲအံၤန့ၣ် အဝဲ ခီဖျိလၢတရူးအတၢ်အိၣ်သးပၢ ခီပညီန့ၣ် ဟံးဝဲဒၣ်တၢ်စိတၢ်ကမီၤလၢကန့ၢ်ဝဲဒၣ် interest ကန့ၢ်ဝဲဒၣ်တၢ်ဟဲနုာ်ဒိၣ်ဒိၣ်မုၢ်မုၢ်လၢကီၢ်ပယီၤပူၤန့ၣ် အဝဲသ့ၣ်တဖၣ်မၤလီၤ တစ့ဝံၤစါတၢ်နီတမံၤဘၣ်. ဘၣ်ဆၣ်ဒီး အဝဲရၢၢ်တၢ်တၢ်ကစီၣ်ပာ်ဖျါဒၣ်လၢတၢ်ကစီၣ်ဖးဒိၣ်မး ခဲအံၤန့ၣ်လၢ India New Delhi အဝဲန့ၣ်န့ၣ် ဘၣ်ဃးလၢ ပှၤခိၣ်ဝဲဒၣ်စၢၢ်ထးဝဲၤကျိၤန့ၣ် အဝဲဃုသ့ၣ်ညါစ့ၢ်ကီးဝဲဒၣ် လၢအဝဲန့ၣ်န့ၣ် ကလဲၤပှ့ၤဝဲဒၣ် ပကတဲတၢ်ပီးတၢ်လီဒ်သိးဟီၣ်ခိၣ်ကပံာ် ပကတဲဒ်သိး ပကတဲလဲၣ် ဒ်သိးလၢၢ်ဧိၤလ့ဧိၤသ့ၣ်တဖၣ်လၢတရူးကီၢ် အဟ့ၣ်တရူးကီၢ်စး အဝဲကဆ့ၣ်ကီၢ်လၢကဆ့ၣ်ပၢဘၣ်ဝဲအဟီၣ်ကဝီၤန့ၣ်လီၤန့ၣ် အဝဲ မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ် တၢ်ကစီၣ်ဖးဒိၣ်ပာ်ဖျါဝဲဒၣ်လီၤ. ဘၣ်ဆၣ်န့ၣ် ဖဲမဟါကိၣ်အဒိ သုးခိၣ်နီၢ်ဘူၣ်စံးဝဲဒၣ်လၢတၢ်ဝဲန့ၣ်န့ၣ်မ့ၢ်ဒၣ်ပှၤဂဲၤမံၤဒံးလီၤ. ဘၣ်ဆၣ်န့ၣ်တဂီၤညါအံၤန့ၣ် ယက့ၤကွၢ်ဒီးပၢၢ်ထီၣ်ကဒီးလီၤ. ဘၣ်ဆၣ်ဒီးမ့မ့ၢ်လၢအမဲရကၤခီန့ၣ် လၢကဟံးဝဲဒၣ် တၢ်ဝဲန့ၣ်ဒီး အဝဲန့ၣ်န့ၣ် မ့ၢ်ကဘၣ်ယံာ်ဆဲးဒီးတရူးဒိၣ်ဒိၣ်မုၢ်မုၢ်အဃိသတးဒီး မ့ၢ်တကမၤခူၣ်လၢၤဝဲဘၣ်ဒီး အဝဲ တၢ်ကစီၣ်တပာ်ဖျါလီၤတံၢ်ဒံးဘၣ်. ဘၣ်ဆၣ်န့ၣ် India ခီန့ၣ် မ့ၢ်ဟံးဝဲဒၣ်သၢပျၢၤဘၣ်ဖုန့ၣ် ကမ့ၢ်ဘၣ်ဖု အဝဲန့ၣ်န့ၣ် ပကတဲလၢအမဲရကၤဂဲၤလိာ်ကွဲဝဲ အမဲရကၤပျၢ်လီၤလၢပကတဲ indirect မ့ၢ်နီၤ indirect ဧါန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်ပုၢ်ဝဲၢ် နီၢ်ကၠီဒ့မုၣ်ဒ့ခွါ သ့ၣ်တဖၣ်န့ၣ်လီၤ. အဝဲန့ၣ်တခါ အဃိသတးန့ၣ်ဒီး မ့မ့ၢ်လၢပှၤကညီကီၢ်ဟီဒုး လၢၢ်လုၢ်ဒိၣ်ပှ့ၤဒိၣ်ယါန့ၣ်တအိၣ်ဘၣ်ဒီး မတၤတဂၤမးတစံးဝံၤစါဘၣ်. စံးဝံၤစါတၢ်ဒုးအိၣ်ဒၣ်လၢတၢ်မနုၤလဲၣ်န့ၣ် အဝဲ casino လီကစား တၢ်ဂ့ၢ်ဆၢန့ၣ်ဒီး အမဲရကၤဒီးစံးဝံၤစါ တရူးဒီးစံးဝံၤစါစ့ၢ်ကီးလီၤ နမၤတဘၣ်ဘၣ်မ့ၢ်နီၤ. နာ်က့န့ၣ် နမ့ၢ်ကွၢ်ထံက့ၤန့ၣ် တၢ်လၢတရူးန့ၣ် အဝဲပျဲလီၤဒ်သိးလၢပှၤကမၤဒၣ် casino gambling တၢ်မနုၤသ့ၣ်တဖၣ်န့ၣ် တရူးအပှၤလီၤ. အဝဲသ့ၣ်တဖၣ်န့ၣ် ပျၢ်လီၤဝဲဒၣ်ဒီးအဝဲန့ၣ် ပကတဲလၢ Belt and Road Initiative မ့ၢ်နီၤ အတၢ်တိာ်ကျဲၤဝဲန့ၣ်န့ၣ် မၤဝဲဒၣ်တဆီတဆီဒီး ပကွၢ်က့ၤအဝဲသ့ၣ်တဖၣ်န့ၣ် ပျဲလီၤပှၤကညီသ့ၣ်တဖၣ်န့ၣ် ခီပညီန့ၣ် လီၤဝဲဒၣ်တဘျီဃီန့ၣ် ဟဲလၢပှၤကျိၣ်စ့အိၣ်နၤန့ၣ် state ထုးထီၣ်နီၤစ့လီၤမ့ၢ်နီၤ state budget လီၤ. ပကတဲထံကီၢ် budget လီၤ. တကးဒံးဘၣ်န့ၣ် ထုးထီၣ်ပှၤကညီလၢဖျဲးဖျဲးဆၢန့ၣ်ဒီး ဟဲဘျၢလီၤဝဲဒၣ် တကးဒံးဘၣ်န့ၣ် လၢပှၤမၤတၢ်ဖိသ့ၣ်တဖၣ်န့ၣ် ပှၤတဲလၢတၢ်ချၢလီၤ မ့ၢ်တုၤလဲၣ်တမ့ၢ်တုၤလဲၣ်ဒုးသ့ၣ်ညါအီၤမ့ၢ်နီၤ. အဝဲန့ၣ်န့ၣ် ဒ်သိးပှၤလၢအဟဲလၢတၢ်ချၢသ့ၣ်တဖၣ်န့ၣ် ဟဲဖံးတၢ်မၤတၢ်ဒ် လုံခြုံရေးကမ့ၢ်ဂ့ၤတၢ်မနုၤ ဘၣ်ဆၣ်နာ်က့န့ၣ် တရူးန့ၣ် အဝဲပာ်ဃုာ်ဒၣ် intelligence ပကတဲပာ်ဃုာ်ဒၣ်ပ့ၢ်ဆှါ လၢဃုသ့ၣ်ညါတၢ်ဂ့ၢ်တၢ်ကျိၤမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တနီၤပှၤတဲဒ်န့ၣ်မ့ၢ်နီၤ အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်ဟူးဂဲၤဝဲဒၣ်အ strategy ဒီးအဝဲန့ၣ်တုၤလၢခဲအံၤန့ၣ် ထံဒိၣ်ကီၢ်လဲၢ်သိးအမဲရကၤကဆ့ၣ်လိာ်အသးဒီးတရူးအမဲာ်တၢ်မနုၤဒီး အဝဲမၤအိၣ်ထီၣ်မုာ်သးတမျိုး အဝဲန့ၣ်န့ၣ် ကဲ ယပှၤဒိၣ်န့ၣ် ကဲပှၤလၢအဝဲန့ၣ်န့ၣ် မၤဒၣ် ယါဖၠးအီၣ်လါသ့ၣ်တဖၣ်န့ၣ် ဖီၣ်ဆှၢန့ၢ်ကယၤ ဘၣ်ဆၣ်ဒီး တုၤလၢပှၤဖီၣ်ဆှၢန့ၣ် က့ၤန့ၣ်ပာ်တီၢ်ဝဲဃဲလီၤ. ဒ်သိး Cambodia အဝဲန့ၣ် အအီၣ်လါမ့ၢ်ဂ့ၤ လီကစားမ့ၢ်ဂ့ၤ ဒီးမၠးဝံၤဒံး ဆွ့ၣ်ကိကိၣ် ဒီးဒ်သိးဃိာ်သၢဖျၢၣ်သ့ၣ်တဖၣ်န့ၣ် ဒီးကၠီခဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၢပှၤဆှၢန့ၢ်ကီး နာ်က့တုၤလၢက့ၤဆှၢန့ၣ် အဝဲန့ၣ် ပာ်တီၢ်ဝဲဃဲလီၤ. ကလဲၤသိဝဲဒီးဝဲဖဲလဲၣ်တပၤဒီးတသ့ၣ်ညါအီၤမ့ၢ်နီၤ. အဃိသတးန့ၣ် အဝဲဂဲၤလိာ်ကွဲဝဲဒၣ်လၢစပွဲခိၣ်န့ၣ်တမံၤ စပွဲဖီလာ်န့ၣ်တမံၤ အမံၤမ့ၢ်ဟးဂီၤဒၣ်ဝဲကွၢ်လၢ အတၢ်လီၢ်မ့ၢ်လဲၢ်ထီၣ် အတၢ်လီၢ်မ့ၢ်ဒိၣ်ထီၣ်န့ၣ် ပတဲလၢအဝဲသ့ၣ်တဖၣ် operation န့ၣ် ပကတဲလၢ approach ဝဲန့ၣ်လီၤမ့ၢ်နီၤ တုၤထီၣ်ထီၣ်ဘး reach လီၤမ့ၢ်နီၤ. အဒီတခါ ဒီးဒ်န့ၣ်အသိးန့ၣ် ပကွၢ်က့ၤလၢ ပယီၤမ့ၢ်ဂ့ၤ, အဝၤမ့ၢ်ဂ့ၤ, ဒီး MNDAA သ့ၣ်တဖၣ်မ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ် ပှၤသ့ၣ်တဖၣ်န့ၣ် အိၣ်မူသးဝးဝဲဒၣ်န့ၣ် လၢမနုၤအဃိလဲၣ်န့ၣ် အိၣ်မူသးဝးန့ၣ်န့ၢ်ဒၣ်လၢတရူးအဃိလီၤ. ပှၤလၢတရူးတဲန့ၣ် ကဘၣ်ကနၣ်ဝဲဒၣ်ခဲလၢာ်လီၤ. ဒ်န့ၣ်အသိးန့ၣ် ပှၤဖီၣ်တၢ်စုကဝဲၤအဂၤတနီၤနီၤဒ်လဲၣ်လဲၣ်န့ၣ် အဝဲအိၣ်မူဒၣ်လၢတရူးအတၢ်တီခိၣ်ရိၣ်မဲ, တရူးအတၢ်ထုးစုနဲၣ်ကျဲ, ဒီးတရူးအတၢ်ဖံးတၢ်မၤလီၤမး. နာ်က့န့ၣ် မ့ၢ်ကွၢ်က့ၤလၢ ကညီဒီကလုာ်စၢဖှိၣ်ကရၢဟီဒီးအတၢ်နာ်နၤ နပှၤတအိၣ်လၢအလီၢ်ခံနီတဖုဒီး တရူးမ့ၢ်အိၣ်လၢနလီၢ်ခံ အမဲရကၤမ့ၢ်အိၣ်လၢနလီၢ်ခံ ဒီးအမဲရကၤဒီးမၤတၢ်တတုၤလီၤတီၤလီၤယံၤဘၣ်. ဒီးပှၤ approach အီၤတဘၣ်အီၤဟါ ယကယၤတဘၣ်မး. အဃိသတးန့ၣ်ဒီး ကဲအီၤတၢ်ကီတၢ်ခဲတခါလၢနကဘၣ်ကွၢ်ဆၢၣ်မဲာ် န human resource မ့ၢ်အိၣ်လံဘၣ်ဆၣ်သနာ်က့န့ၣ် ပကတဲလၢ equipment သုးမုၢ်ဒိၣ်အတၢ်ပီးတၢ်လီန့ၣ် မ့ၢ်တၢ်တခါလၢအတၤတၢ်ဒိၣ်မး တၢ်ပှၤတဆါန့ၢ်နၤလၢတယါဝံၤနီတဂၤဧၢ. အဃိသတးန့ၣ်ဒီး မ့မ့ၢ်သိးထးကီၢ်ပှၤဟီဒီး အဝဲသ့ၣ်တဖၣ်ဒီးတၢ် easy လီၤမးနီၤ. အဃိသတးန့ၣ်ဒီး ပှၤမ့ၢ်အိၣ်လၢနလီၢ်ခံလီၤလၢပှၤတဲနၤဒီးနဘၣ်ကနၣ်. အဃိသတးန့ၣ်ဒီးခဲအံၤန့ၣ် မ့ၢ်အီၤလဲၣ်န့ၣ် ကမၤဒ်လဲၣ်မးမး, နာ်က့န့ၣ် ဒိးသန့ၤအသးလၢတရူးမ့ၢ်တဲမၤဒံးမၤဒံးမၤဒံးန့ၣ် ဘၣ်မၤဝဲလီၤ. အဃိသတးန့ၣ် မ့ၢ်ဒၣ်တၢ်ကစီၣ်တနံၤညါအံၤ ဒုးသ့ၣ်ညါသုန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.